တလါန့ၣ်ဟးနံၤယၤန့ၢ်မလဲၣ်. ဝံလၢကျိလၢယၤရၤ ထံၣ်ဝဲ လဲၤခးလၢလံၣ်လီၤန့ၣ်. န့ၣ်ဒုးဧါ, န့ၣ်တကပၤဒ်လီၤဘၣ်. လၢပှၤဆိကမိၣ်လၢထီၣ်ဝဲလၢပှၤကၠိလဲၤလိာ်ယၤ. န့ၣ်လံၣ်တဒုနီၤ. အံၤ ဟဲကဒါဒီး တၢ်ပျုၢ်ဒုး အခးလံၣ်တဒုန့ၣ် ကဘၣ်အကျိမလဲၣ်. အကျိလၢ 16 ယၤရၤညါ ခးလၢလံၣ်ခါယၤကဘၣ်ယၤ. လဲၤကွၢ် အကွၢ်န့ၣ်, ယကွၢ်ယကွၢ်ယဘူဘူဒီး, မ့မ့ၢ်လၢထူထူဒီးယခးဖုဒီး အဝဲ ထိၣ်ဝဲခါန့ၣ်န့ၣ်တဘ့ၣ်, ဒ်ဟဲဒ်ဝံၤ လီၤမ့ၢ်လီၤထံ အီယဲၢ်သးတံၢ် ကညီဖိအတၢ်အီအ့ ဟီၣ်ဟီၣ်ဟဲဟဲ ခါအဲၣ်ခါအဲၣ် နမူထီၣ်ဘၣ်ကညီတၢ်အီတဖၣ်အံၤ မ့ၢ်မတၤသိၣ်လိအီပှၤတၢ်သီအ့ခါ မ့ၢ်မတၤအီဂုာ်ပှၤလၢမဲာ်တလဲးအ့ခါ အဝံဒိၣ်မးအီကွၢ် အခါဘၣ်စးစးကွၢ် မ့ၢ်နထီၣ်န့ၢ်ဟၢဖၢလီၤဘဲညါ ဒ်ဟဲဒ်ဝံၤ လီၤမ့ၢ်လီၤထံ အီယဲၢ်သးတံၢ် ကညီဖိအတၢ်အီအ့ ခါအဲၣ်ခါအဲၣ် နမူထီၣ်ဘၣ်ကညီတၢ်အီတဖၣ်အံၤ မ့ၢ်မတၤသိၣ်လိအီပှၤတၢ်သီအ့ခါ မ့ၢ်မတၤအီဂုာ်ပှၤလၢမဲာ်တလဲးအ့ခါ အဝံဒိၣ်မးအီကွၢ် အခါဘၣ်စးစးကွၢ် မ့ၢ်နထီၣ်န့ၢ်ဟၢဖၢလီၤဘဲညါ မ့ၢ်မတၤ ကဲ သုဆိၣ်ဂ့ၤတၢ်အီၣ်ပာ်လၢယၤ, ဆိၣ်ဂ့ၤတၢ်အီၣ်ဝံၤလံနီၤ, ဆိၣ်ဂ့ၤတၢ်အီၣ်ဝံၤလံနီၤ. တကုသၣ်, အီၣ်ဝံၤတကုသၣ်, ကဲ ဖဲစံယါ ဖဲစံယါဒံးဝဲဒၣ်, မ့ၢ်ဝံစၢၤနၤ, စၢၤန့ၣ်မ့ၢ်ထံစၢၤတၢ်ဂၢၢ်ထံလၢ်, ယါယါ, အဝံလၢလံၣ်ဘီကစၢ်န့ၣ်, တၢ်ထီ, ဝံတပှၢ်တၢ်ဖဲသုကါဆံးကါမးချ့လီၤဝဲဒၣ်, ယါဆံးဝဲယါဆံး ပှၤလၢဒိတၢ်မူဝံၤဒီး ဘၣ်ဝဲဒၣ်လဲၤ, တၢ်ကီဝဲ, အသူၣ်ခံဂ့ၤတံၢ်ဒီး ထံကျိကဲန့ၣ်, သူၣ်ခံဂ့ၤတံၢ်ဒီး, ဘၣ်သံ, အမ့ၢ်အီၤ အမ့ၢ်အီၤ, အမ့ၢ်အီၤ. လံၣ်တဒုကဘၣ်ဝံၤယၤ ခးလၢယၤရၤယၤန့ၣ်. မ့မ့ၢ်ဘိးမ့ၢ်ဒီး ဆၢတၢ်ခံဂၤဒီး plastic န့ၣ်ဘၣ်, ဆ့ၣ်နီၤပယၤလၢကလဲၤတဲခိၣ်န့ၣ် plastic, အလီၤယဆ့ၣ်နီၤဒီး အန့ၣ်ဧါ, ဝံၤတံၢ်ဧါ, အိၣ်စးအီၤ မ့ၢ်အိၣ်မ့ၢ်အါဒ်တဝံၣ်ဘၣ် အိၣ်စှၤလီၤဒီး အဝဲ, ဝံၣ်တလါလၢ, ဝံၣ်တလါအီၣ်တနၤတခံဝံၤ တၢ်ဘျၢၣ်ဒ်ဝဲ, အီၣ်တနၤတခံဝံၤဒီး အီၣ်လၢကီၢ်ပူၤဒီး အါယၤအီၣ်ကနၤခံဝံၤဒီး ကမၤ, Bless you. ဒိၣ်ကဲမး, အဒိဝဲ, ဆ့ၣ်နီၤဒီး, ဆ့ၣ်နီၤ ဒိၣ်န့ၢ်သုဖျါကွၢ်လီၤဆ့ၣ်နီၤ. လိၣ်လၢတၢ်ဒိးဝံၣ်န့ၣ်တနီၤန့ၣ်ဝဲ, လိၣ်လၢလီၤဘဲဟီသၢ ဆိကမိၣ်, ဆိကမိၣ်နတလီၤဘဲဒီး, မၤဝံၣ်လီၤ, ဘၣ်လၢနလီၤဘဲလီၤ, ဝံၣ်ကီးမး. နတညီထံအီၤ, ညီထံတဟဲဘၣ်, ပျၢ်ယထူဖးဒိၣ်ဖးန့ၣ်လီၤ, ဘဲဆွဲလီၤဖးန့ၣ်လီၤ, တၢ်ကၢ်န့ၣ်မး, မိၢ်, ပလဲၤလီၤဒံးဘၣ်. တၢ်ဘၣ်ခီကးဘိၣ်န့ၣ်ကံအီၤဒီး, တၢ်ဘၣ်ခီ, ကဲလံဒီး, ဒီးကၢ်ဒီး, နမူဝဲယၤ, ယမါဝဲဝံၤလီၤ, အိၣ်ယကီၢ်ဘၣ်သး ဝဲမးဘၣ်, အီဒီးကါထူၣ်ဒီး, ဘီဘၣ်ကသး သီၣ်စဲဒံခံကျဲကပၤန့ၣ်ဒီဒူၣ်ဒံး, စဲဒံခံကျဲကပၤဒီဒူၣ် ကထဲလီၤအီၣ်က့ၤ ယတၢ်သးခိၣ်ကျဲဖဲ ထိၣ်ထးလီၤန့ၣ်, ယၤလၢကကးနီၤ, ဝံၣ်စံးနီၤ, တၢ်ကိၢ်ယၤနီၤ, တၢ်ကိၢ်ယၤနီၤ ဟဲယၤဒီး မ့ၢ်ခိၣ်ယၤဒီး, တၢ်ခးဒီးပခါ, တၢ်ခးဒီး, ကဒၢထီၣ်ဃီတၢ်ခးဒီးလၢယကွၢ်န့ၣ်ဒီး, အဒ်ယူၢ်ဒၣ်နီၤ, သုနီၤတဒ့ဒီးခးဒီး, ဖီလံဘီကါဒီး ပအီၣ်တၢ်လီၤ, အံၤဘၣ်ဒ့အါယဲ, သုနုၤဒီးလဲၣ် တၢ်ခးဒီးန့ၣ်, တၢ်ခးဒီးလၢ တၢ်ခးဒီး အစမတၢ်ဘၣ်လၢနလီၤဘဲလၢစမ, ဆီတ့သံဘၣ်နီၤ, တကျီလဲၤလဲၤလၢမၤတဲအိၣ်ဂၤ, တၢ်ပာ်န့ၣ်, လဲၤယိၤလၢ, လၢသၢဖျၢၣ်မ့ၢ်လၢပှၤက့ၤလဲၤလီၤကၠိက့ၤလီၤတကျၢၤ, ကၢ်ယိၤတၢ်ထီၣ်ခံဂၤလဲၣ် ယိၤကၠိဝဲအံၤဒီး ယိၤတဘူၣ်ဘၣ်ဒီး, ကိၣ်လၢၤလၢ ညၣ်ဆံကျိ, မူၤသ့ၣ်မီက့ၤဒီးကြၢးလၢလဲၤဒံးဒီး, ပာ်လၢန့ၣ်ဖိတသလီၤယါလံမး, လဲၤစီၤတ့ၢ်လၢကလါန့ၣ်လၢဝဲ, တဝဲချံကွံာ်သးလီၤဒီးခိၣ်, အညီဘၣ်ပှၢ်ထံလဲၣ်လီၤ. ပိာ်ခွံပိာ်ကျဲလီၤဂာ်ယီၤခါ, မ့ၢ်လၢပိာ်ခွံပိာ် ကျဲလၢန့ၣ်, လၢန့ၣ်, ဘၣ်မၤလီၤန့ၣ် ဘၣ်မၤဒိၣ်အမံၤလၢ YouTube ဘၣ်မၤဒိၣ်လၢ YouTube ဘၣ်တဲနီၤ, အမ့ၢ်တလီၤအဲၣ်လီၤသးဘၣ်ထဲး YouTube မၤလီၤအဲၣ်, မၤသ့ပာ်လီၤကလၢာ်ဘျီ နဘျုးလၢ နပူၤလၢ အီၣ်ညါဖးန့ၣ်, အီၣ်ညါဖးန့ၣ် ဘီၣ်လိၤနီၤ, ယဒိစီၤစမွဲ, စီၤစမွဲယါပျးဝဲအမဲရကၤ, အဝံၤလၢ, နီၢ်သ့ၣ်နါဒီးလံဘီခါနီၤ, ဒီးဘီ, ပှၤသ့ၣ်မၤ, ယခွဲးခုၣ်လီၤယမ့ၢ်ဝံၤလဲၣ်, နဘၣ်ခွဲးခုၣ်လီၤဒီးကိၢ်လၢဟဲလၢဟီ, ခွဲးခုၣ်လီၤပာ်မး ယသ့ၣ်ညါလံ ဝဲဒၣ်, တၢ်ခိၣ်နသ့ၣ်ဘၣ်, ကသါန့ၣ်ဒၣ်စမီ, သးမ့ၢ်န့ၣ်, လၢမ့ၣ်အူပူၤန့ၣ်, ကသါမ့ၢ်န့ၣ်ယၤန့ၣ် စီၤနီၤက့ၤ, ကသါတန့ၢ်လီၤဒီးယၤလီၤ, ယူၤခါညၣ်နီၤ ယူၤခါညၣ်ဝံၤ, ဃုအီၣ်ဘၢၣ် ဃုအီၣ်ဘၢၣ် ဃုအီၣ်ဒ့ၣ်ဝံၤလီၤဒီး, ဖီဒ့ၣ်ဖီဘၢၣ်, ဖီဒ့ၣ်လီၤဒီး, အီၣ်မ့ၤဒီး, ဒ့ၣ်ညၣ်, နတၢ်ယဝံၤလံ, အီၣ်ဝံၤလံဧါ, အီၣ်ဝံၤလံ, အီၣ်ဝံၤလံ တဂၤလီၤခါလံ, ထံကျိဝံၤရၣ်အံၤ အီၣ်စၢအီၤ, လုၢ်စၢလုၢ်လီၤ. စက့ဘၣ်, တၢ်ကိၢ်ညါမးတ့ၢ်န့ၣ်, မ့ၢ်လၢစဘီ, အီၣ်ဝံၤယါစမီ, ဝံၤ, အီၣ်လၢဝဲခွါလဲၣ်, အီၣ်တခွါလဲၣ် အီၣ်လၢစက့လီၤ, အီၣ်, လၢဟံၣ်လီၤ, ဘၣ်က့ၤအီၣ်လၢဟံၣ်တဘျီန့ၣ်, အက့ၤဝဲအီၣ်ခွါမ့ၢ်အဘၣ်ယိၣ်လၢပှၤအီၣ်တယဲၢ်ဘၣ်နီၤ, ဘၣ်မး, တဂၤခွါခွါ, တၢ်နခွါဘ့ၣ်ဒီးတခွါဒီးဘၣ်ဝဲအံၤလီၤ, အီၣ်ခံခွါဒီးပတဲဖးကွၢ်ဝဲဒီး, တခွါန့ၣ်တပှဲၤတဝၢ်ဘၣ်, တတုၤလီၤမးအံၤ, တုၤဝဲလီၤမး, အီၣ်လၢစက့လီၤမး, ကမ့ၢ်တဲ နဆၢဂ့ၤဆၢဝါက့ၤပှၤကွၢ်ဖိယလဲၣ်, ဆၢဂ့ၤဆၢဝါပှၤကွၢ်ဖိသ့ မ့ၢ်ထံၣ်ဘၣ်ဒီး, မ့ၢ်မိၣ်သးဟဲအီၣ်သကိးမ့ၤတပှၤ အီၣ်, မ့ၢ်ဘၣ်သးမ့ၢ်န့ၣ် comment နီၤ, comment လီၤ, မ့ၢ်ဘၣ်သးဟးလိာ်ကွဲကွၢ်ဝံၤနီၤ, ကၠိဖိအီၣ်ကၠိနုာ်လီၤန့ၣ် ပကတ့လၢကဟံၣ်လၢဃၢၤလီၤ, တမ့ၢ်ဒီးထံလၢခံတဆၢဒီးန့ၣ် comment လီၤမးဒီး, ခဲအံၤပကမၤကတၢၢ်, တၢ်မူပှဲၤလီၤ, bye bye, bye bye.